ဖိဒုးကတီၤသးလံနီၤ. ဒ်ပတဲမုၢ်ကိၣ်အသိးနီၤ ပကွၢ်ဒီးတၢ်ဒီး ပကအိၣ်မ့ၢ်ကၠီစုတကဲနီၤ ခဲကိာ်ကဘၣ်အၢဘၣ်ဒီးပှၤ ပဟဲသီၣ်ဝဲဒၣ်နံၣ်ကညီဆ့ကညီန့ၣ် ဖျါဃံဖျါလၤဒိၣ်မးနီၤ. အဂၤတမံၤမူခိၣ်စူၤဒီးပဆှုၣ်အီၤန့ၣ် ဃ့တချ့ဒိၣ်ဒိၣ်ဘၣ်အဃိ အိၣ်သုတဘၣ်မ့ၢ်နုာ် နထူမ့ၢ်နုာ် ယထူမ့ၢ်နုာ် နုာ်တပၤဂ့ၤတပၤဂ့ၤ ပမ့ၢ်သူၣ်ခုသးခုန့ၣ် ပကဟးထီၣ်လၢကြီချၢတပၤနီၤ ပကစံၣ်ဂုာ်ခံတကပၤ ဟဲနုာ်လၢကြီပူၤပၤတဂ့ၤ ဟဲနုာ်လၢကြီပူၤပၤဖျါတဂ့ၤ တဃံတလၤက့ၤဘၣ်နီၤ. တၢ်သးခုဒ်အိၣ်ဒီးပှၤကိးဂၤဒဲးလီၤ ပတတြီဘၣ်. တၢ်ဆၢနာ်က့ ပကမၤလၢချၢဃံတကပၤ ကဲ ပှၤကစးထီၣ်လီၤ တဘျီအံၤ ပှၤကစးထီၣ်လီၤ ပကမၤ ပှၤဒိတၢ်ဂီၤအိၣ်ဒံးဧါ, ပှၤဒိတၢ်ဂီၤဖိ လၢပှၤလၢအအဲၣ်ဒိးဒိတၢ်ဂီၤအိၣ်ဒံးဧါ, ပှၤကညီလီၤစှၤလံနီၤ, ဒံးဒံးဘျီဒ် ပကမၤလီၤစှၤက့ၤပတၢ်က့ၤလီၤ. လၢအဲၣ်ဒိးဒိန့ၣ် ဟဲဒိသ့နီၤ, ဒိအီၤတဂၤတဂၤ ဒိအီၤကယီကယီ ပပာ် တၢ်ပဘၣ်သ့ၣ်ညါမ့ၢ်ကအိၣ်ဒီး ပတဲလၢအမံးနံး 10 လီၤနီၤ, နာ်က့ဘၣ်သ့ၣ်သ့ၣ်ကအိၣ်လံ အမံးနံး 30 40 လံ, ပဟ့ၣ်ဒံးတၢ်ခွဲးတၢ်ယာ်လီၤနီၤ, တဘၣ်နီတမံၤဘၣ် တနံၣ်တဘျီလီၤ. ဖိသၣ်တ တၢ်ပှၤလိာ်ကွဲဖိဒ်လဲၤလီၤလံ, ပကွၢ်ဒီးဂ့ၤဒီးမၤလီၤနီၤ, ပကွၢ်မ့ၢ်လီၤလၢပဖိပလံၤ ကိးကလီၤဒီးကဂဲၤကယီကယီနီၤ, ဂဲၤအီၤယၤဘၣ်ယၤ ဘၣ်ဆၣ်နာ်က့အီၤဂဲၤအီၤကယီကယီ, ပသ့တၢ်လံနီၤ. ပတၢ်လဲၤအိၣ်ကွဲ တၢ်လိာ်ခိၣ်လိာ်ကွဲန့ၣ် တၢ်တမံၤတဘျီဘၣ်ဒိဘၣ်ထံးဒီးအိၣ်မးနီၤ, ဘၣ်ဆၣ် ပဆိကမိၣ်ပှၤလိာ်ကွဲကံဖု အကနၢကံဖုလၢာ်လီၤနီၤ, အမ့ၢ်ဆူၣ်န့ၣ်ကဆူၣ်ကံဖုလၢာ်လီၤ, ဘၣ်မနုၤဃိလဲၣ်, တၢ်အန့ၣ်န့ၣ် မ့ၢ်ပှၤနၢခံဂၤဒီးမ့ၢ်ပှၤနၢလီၤနီၤ, လၢမ့ၢ်ဆူၣ်ဒံးပှၤယၤဒီး ထွဲလၢမၤမတၤခီလံနီၤ, လၢမၤကၠီလံမၤကိးနွံလံ ဝဲကၠီမူဧါ, အဲၣ်ကိး ကိးလီၤ ကံဖုလၢာ်ဒီးကနၢကံဖုလၢာ်လီၤ, အဃိန့ၣ် မ့ၢ်အီၤကယီကယီလီၤ. ဒ်ပတၢ်ကျါဘၣ် ပသုတဟဲနုာ်လၢကြီပူၤဘၣ်တဂ့ၤ. ဘၣ်မနုၤဃိလဲၣ် လၢကြီပူၤန့ၣ် ပပာ်လီၤပှၤ 23 ဂၤလီၤနီၤ, လၢကြီပူၤန့ၣ်နီၤ ပှၤအိၣ်န့ၣ်လီၤ ပှၤ 23 ဂၤလီၤ. မိၢ် ပသုတမၤအီၣ်တၢ်ပှၤယါနီၢ်တဂ့ၤ. ဖိလံၤလၢအအိၣ်ဖဲတၢ်နၢ်ခံအပူၤဒီး PTC ကၠိမဲာ်ညါခါန့ၣ်နီၤ ဝံသးစူၤနီၤ, ကဲဝံသးစူၤဘၣ်သုသပှၢ်ပှၢ်လၢအအိၣ်မ့ၢ်ကၠီကၠီနီၤ အကဲဝဲပှၤကွၢ်ဝဲတဖျါဂ့ၤဂ့ၤဘၣ်နီၤ, ဘၣ်မနုၤဃိဒီးပှၤကဘၣ်ကွၢ်တၢ်တုၤလၢအကတၢၢ်အဃိန့ၣ် အဝဲနီၢ်ကဒၢမုၢ်တနီၤ, နီၢ်ခိၣ်ညါတနီၤနီၤ အဃိကဲဝံသးစူၤဘၣ်သု ဒဲစုပှီၢ်ခီၣ်သ့, ထူလီၤသး နၢ်ဒၢလီၤသးတပာ်ဘၣ်နီၤ, ထီၣ်လံ အဝဲန့ၣ် ပှၤလၢလီၤကဒါယသူ ကဲဒ်ယဲပျဲလံ လီၤထူလံ တၢ်ဘျုး လဲၤလံ မုၢ်ဆ့မုၢ်လူၤလံ ပလဲလံ ကဲအီၣ်ဘီလံနီၤ, အဝဲန့ၣ်ယဲပံၤ ကိးသမါကိညၣ်ဟဲထီၣ် ဟဲထီၣ်ဘၣ်လံ ဒီးဘၣ် ဂ့ၤလံ ဂ့ၤလံ, မၤလါဂ့ၤကတၢၢ်နီၤ, လီၤဃံၤလီၤဃိမူခိၣ်စူၤန့ၣ် မုာ်ကတၢၢ်လီၤ, လီၤဃံၤတဲတဘၣ်နီတမံၤဘၣ်နီၤ, မၤကယီကယီ, ထူလီၤပီလိၤလီၤ ထူပှၤကညီတပာ်ဘၣ်, ဘၣ်ဒိဘၣ်ထံး, ကဲမွဲဒ်ကအိၣ်ဒၣ်ဟီ တၢ်တဖျၢၣ်လူၤတဖျၢၣ်, မၤတဂ့ၤ, တကိးဘၣ် တကိးဘၣ်, တၢ်ကၢ်ဘီ, တၢ်နၢၣ်ဘီ, တၢ်နၢၣ်ဘီန့ၣ် နဘၣ်ထူထီၣ် အဝဲတၢ်ဘၣ်ယိၣ်အိၣ်ယံၤ နာ်က့ဒ်လဲၣ်ဒ်လဲၣ်ဂ့ၤ ကိးတဂ့ၤ, ဘၣ်နီတမံၤဘၣ် သွံလီၤတခီ, တပၤန့ၣ် အဖျၢၣ် 10 အဖျၢၣ် 10 ဘၣ်လီၤ, ထူထီၣ်လံ, ကၢလံ ဟဲက့ၤထီၣ်ကဒီးလံ, ဟဲက့ၤထီၣ်လၢကီၢ်ဒ်ယဲၢ်အ့ၣ်ပာ်လံ, ကီၢ်ဒ်ယဲၢ်အ့ၣ်, ကီၢ်ဒ်ယဲၢ်ပံၤဖီန့ၣ်ဂ့ၤ နီၣ်ဂံၢ် 17 တီၢ်ထီၣ်လံ ဆၢထီၣ်လံ ကၢလံ ထီၣ်လံ ထီၣ်လံ ကိးသမါထီၣ်စဲး, ကိးသမါထီၣ်န့ၢ်ဝဲနီၤ ပှၤမၤကယီကယီနီၤ, ဘိဘှၢဘိဘှၢ ဂ့ၤလံ, ထံအိၣ်ထံအိၣ် ဂ့ၤလံ, ကျၢၤထီၣ်လံ, ထီၣ်လံ, ကျၢၤထီၣ်လံ ကယီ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  ကီၢ်လီၤလီၤနီၤ ထူထီၣ်လံ ထူထီၣ်လံ ဂ့ၤဒိၣ်မး, ဂ့ၤဒိၣ်မး, ဖါတံၢ်ကလီဘျါလံ, လံ, နလံ ယဲၢ်အ့ၣ်ဖီဂ့ၤကယီကယီ ဆၢထီၣ်ကီၢ်လီၤသး, ဟးထီၣ်တၢ်ပျီပူၤလံ ကီၢ်ဂ့ၤဒိၣ်မး ပတၢ်အါပ့ၤဂ့ၤမးနီၤ အါပ့ၤသ့, ထူထီၣ်လံ တပျီထီၣ်လံ, တပျီထီၣ်လံ တမ့ၢ်တၢ်ညါဘိဃာ်ဘၣ်, ထူထီၣ်လံ ထူလံ လီၤလံ နီၣ်ဂံၢ် 10 ဖီၣ်လံ ဆၢထီၣ်လံ, မၤကယီကယီ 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 အဝဲအီၤဒ်ကယီကယီ, ပှၤဘီတစဲးဖိနီၤ ခီၣ်ထီၣ်ထီတကဲ, ခီၣ်ထီၣ်ထီနီၤ မၤကယီကယီနီၤ, အဝဲအံၤကဲဝဲဒၣ် တၢ်ဟ့ၣ်တၢ်ကမၣ် တစဲးတဘၣ် တၢ်သူတၢ်အ့ၣ်နီၤ ထူဝဲ ကဲ ပှၤဖီၣ်ပီ ဒိၣ်တဒိၣ် အဝဲအိၣ်လၢအစုပူၤလီၤ. ပှၤထူပီလိၤတလိၤအိၣ်လၢအစုပူၤတခီလိၤလီၤ. လီၤလံ, လီၤလံ, လီၤကဒီးလံ, အဖီၣ်န့ၢ်ကဒီးလံ, လီၤလံ, နီၣ်ဂံၢ် 81, နီၣ်ဂံၢ် 80 လူလံ, ထူတပျၢ်လီၤတပျီတပျၢ်ဘၣ်. နီၣ်ဂံၢ် 10 ဖီၣ်လံ, ဆၢလီၤလံ, ကီၢ်ဒ်ယဲၢ်အ့ၣ်ဖီၣ်ဂ့ၤဒီးလံ, နီၣ်ဂံၢ် 40 တီၢ်ဒီးလံ, ကဲ ကဲ ကၠီပလီဘျါကဒီးလံ, ကဲ ထူထီၣ်ကဒီးလံ, နီၣ်ဂံၢ် 19 ဆၢထီၣ်လံ, ထီၣ်လံ ထီၣ်လံ, ဂ့ၤဒိၣ်မး ဂ့ၤဒိၣ်မး, တလၢလံအီၣ်ဘီနီၤ, တၢ်နၢၤညါလၢ ယၤတတ့ၢ် ထူထီၣ်ကဒီးသီတထံၣ်, ဂ့ၤလံ ဂ့ၤလံ, တကိးမး ပလီၢ်သးတၢ်, ဆၢထီၣ်လံ, ထီၣ်လံ, ထီၣ်လံ, လူလံ, လီၤကဒီးလံ, နီၣ်ဂံၢ် 47 ဖီၣ်လံ, ယဲၢ်အ့ၣ်တပၤ ဆၢထီၣ်လံ, ဆၢထီၣ်လံ, ထူထီၣ်လံ, တၢ်စူၤတၢ်အ့ၣ်န့ၣ်မုာ်ကတၢၢ်လီၤ, ထူအီၤ ထူအီၤ ထူထီၣ်လံ, နီၣ်ဂံၢ် လီၤဃံၤဃံလၤသၢဂၤတဘျီဃီ, ဘၣ်နီတမံၤဘၣ်, ကိးသမါလီၤဃံၤတဂ့ၤအီၤ, ကိးသမါမ့ၢ်လီၤဃံၤန့ၣ်တၢ်မၤအါ, ထီၣ်ဘၣ်ဖျဲၣ် လီၤလံ လူလံ, အဝဲအံၤန့ၣ်မုၢ်ကတၢၢ်လဲၣ်, လၢညါပညါဘီၣ်အခါပထူဖျၢၣ်လီၤအံၤလီၤ. ထူထီၣ်လံနီၤ, ထီၣ်လံနီၤ, လၢယဲၢ်အံၤတပၤလံ, ယဲၢ်အံၤတပၤ, န့ၣ်လံ, ဂ့ၤလံ ဂ့ၤလံ, ထူထီၣ်လံ ပှၤပျၢ်လံ, ပှၤတဒုးလီၤဟ့ၣ်က့ၤလံ, အဲၣ်ဂီၤကယီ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  တၢ်ဘျုးတၢ်ကၠိ တၢ်စူၤတၢ်အ့ၣ် မၤကယီကယီနီၤ, ခိၣ်ဖးတၢခံန့ၣ်တလီၢ်အတအါထဲန့ၣ်ဘၣ် ခံဘၣ်ပၢၢ် တလိၣ်ကိၢ်ဘၣ်, ပှၤရၢသုနၢတၢ်ခဲလၢာ်လီၤ, လံာ်ဒၢအပူၤန့ၣ်အိၣ်လီၤခံဘၣ်ပၢၢ်, ဖီလံ ထူလံ 44 ဖီန့ၣ်လံနီၤ, ထူထီၣ်လံ ထူထီၣ်လံ ကွၢ်လိာ်သး, ကွၢ်လိာ်သး, ဂ့ၤလံ, ကိးဒ့ယဲၢ်အ့ၣ်နီၤ, ကိးဒ့ပှၤန့ၣ်, ပှၤလုၢ်ပှၢ်နီၢ်န့ၣ်မ့ၢ်ဝဲဒၣ် ကိးဒ့ယဲၢ်အ့ၣ်ဒီးယဲၢ်ပံၤနီၤ, ဒီပုၢ်ဝဲၢ်လီၤ, ပှၤခံဂၤန့ၣ် ယဲၢ်အ့ၣ်ယဲၢ်ပံၤ, ကဲကျၢၤထီၣ်လံ ကျၢၤထီၣ်လံ, ဟ့ၣ်ဂံၢ်ဘါသ့နီၤ, ဂ့ၤဒိၣ်မးနီၤ. ဟ့ၣ်ဂံၢ်ဘါစ့ၢ်ကီးလၢပှၤပှၢ်ပီၤနီၤ, ပှၤမုၣ်ကနီၤပှၢ်ပီၤ, ပှၤမုၣ်ပှၢ်ပှၢ်ပီၤ အိၣ်ဖဲန့ၣ်လီၤ, မုၣ်ကနီၤယါ မုၣ်ပှၢ်ယါ ပံၣ်ဖိဖျါအံၤလီၤ, ပှၤထူဘီတၢ်ကဒ်န့ၣ်လီၤအံၤ နၢ်ပၢၢ်ဘၣ်, ဖဲဖိသၣ်ခွါန့ၣ်တမ့ၢ်ဘၣ်လီၤ, ဟ့ၣ်ဂံၢ်ဘါစ့ၢ်ကီးလၢပှၤပှၢ်ပီၤက့နီၤ, ခဲက တၢ်မုၣ်ပှၢ်န့ၣ်ပှၢ်ပီၤဂ့ၤဒိၣ်ဘၣ်. တၢ်စူၤတၢ်အ့ၣ်အါနီၤ, ကတီၤတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤက့နီၤ, ပစိၤစုဂၤဒဲကံဂၤ ကိးဒံဘိဂၤအိၣ်ဒီး ထူထူဟါလၢတၢ်ပျီကယီယီနီၤ, ကဘၣ်ဝဲဖုဝါမါ ထူကယီကယီ, ပရ့သးန့ၣ်မ့ၢ်ဒၣ်သုမိၢ်သုပၢ်လီၤ. အဝဲထူဟါလၢတၢ်ပျီန့ၣ် ထူကယီကယီသ့လီၤ. ဂ့ၤလံ ဂ့ၤလံ ဂ့ၤကယီကယီ, မၤကန့ၣ်ကဒီးလံနၤ, ထီၣ်လံနၤ ယဲၢ်ပံၤဖီန့ၣ်လံ လွဲလံ တကျၢၤလံ, မၤကယီကယီ, ထူထီၣ်လံ, တီၢ်ထီၣ်လံ ဆၢထီၣ်လံ ကျၢၤထီၣ်လံ, ကိးဒံယဲၢ်ပံၤကျၢၤထီၣ်လံ, ကိးဒံ 11 ကိးဒံ 11 လဲၣ်, 11 လဲၤတဲဘၣ်လၢမ့ၢ်လီၤ. ကဲ အိၣ်လၢကိးဒံယဲၢ်အံၤ အခီၣ်လိာ်ဒံးလီၤ အံၤ ကိးဒံယဲၢ်အံၤလီၤ ကိးဒံလွံၢ်န့ၣ်, ကိးဒံလွံၢ်လဲၣ်, ကိးဒံယဲၢ်ပံၤ, ဒံယဲၢ်ပံၤအစုပူၤဒံးလီၤ အခီၣ်ဝဲ ကိးဒံယဲၢ်အံၤ, ကျိၤထီၣ်လံ, ကျိၤထီၣ်လံ အိၣ်လၢကိးဒံယဲၢ်ပံၤအခီၣ်လိာ်လီၤ. ကိးဒံယဲၢ်ပံၤအခီၣ်လိာ်လီၤ ဘျါလံ, ထူထီၣ်လံ, ယဲၢ်အံၤအခီၣ်လိာ်လီၤ. အိၣ်လၢယဲၢ်အံၤအခီၣ်လိာ်လီၤ. ထူအီၤ ထူအီၤ, ဘၣ်နီတမံၤဘၣ်နီၤ, ထူကယီကယီ, သုကမၤနၢၤအဂီၢ်န့ၣ် ကျဲးစၢးဆူၣ်ဆူၣ်, ကျဲးစၢး ကျဲးစၢး ထူကယီကယီ, ကဲ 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 ယဲၢ်ပံၤထူထီၣ်ဝဲလံ, ဆၢလၢယဲၢ်အံၤအပၢ်လံ ယဲၢ်အံၤအပၢ်လံ လၢတၢ်ဘၣ်ယိၣ်ထီၣ်လံဧါ, ကဲ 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 မၤ ယဲၢ်အံၤအါပ့အါပ့ ဝံၤဒိၣ်မးနီၤ, နီၣ်ဂံၢ် 11 ယဲၢ်အံၤအခီၣ်လိာ်လီၤ ဆၢထီၣ်လံ အိၣ်ထီၣ်လံ အိၣ်လၢယဲၢ်ပံၤအခီၣ်လိာ်ဒံးလီၤ တၢ်ဘျ့ တၢ်ဘျ့တၢ်စၢၤ, ကဲ ကဲ မၤယါ မၤယါ, လၢ တုၤလီၤလၢယဲၢ်ပံၤအကရီ တၢ်မ့ၢ်မ့ၢ်မ့ၢ်ဖဲဧါ, တၢ်မ့ၢ်မ့ၢ်အိၣ်ပူၤဖဲဧါ, ပှၤ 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 လီၤတကျးအလိၣ်ကဲလီၤ ကိးသမါဂ့ၤ ဂ့ၤ ဂ့ၤ ကိးသမါဂ့ၤ, တၢ်တူၢ်တၢ်အ့ၣ်ကန့ၣ် ဘၣ်ဖျိးသးအံၤ, ပှၤအီၤဒ်တဃူတတီၢ်ဘၣ်နီၤ, ပှၤအီၤဒ်တပီၢ်ဂ့ၤဘၣ် နံၣ်ထီၣ်သီဆူၣ်ဂၤကဒါလၢဟိၣ်ဒီးကီၢ်သီ, ထူ ထူ ထူကယီကယီ မၤဘျီဘျီ, ထူဘၣ်ဒီးကမၤကၢ်ရံၣ်န့ၣ် ကစ့ကဘီဘီတဘၣ်ဘၣ် ကဲ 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 တလ့ၣ်ဘၣ်ဘၣ်န့ၣ်, ကမၤကၢ်, ပသရၣ်ဂ့ၤစ့, ပခိၣ်ပနၢ်မၤလၢဂ့ၤကတၢၢ်လီၤ, မၤလံ ထူထီၣ်လံ ယဲၢ်အံၤထူထီၣ်လံ, ကိးဒံယဲၢ်ပံၤထီၣ်ခွဲဆၢထီၣ်လံ ယဲၢ်အံၤထူကဒီးဂ့ၤလံ, ယဲၢ်ပံၤအခီၣ်လိာ်ဒံးလီၤ ထူတၢ်ကပၤလံ အီၣ်ဘီ အိၣ်လၢတၢ်ကပၤန့ၣ် ပလီၢ်သးနီၤ တဒၢမုၢ်ကဟီၣ်ကဝီၤ, ဃုတုၤဃ့တဒၢမုၢ်အပူၤလၢယအိၣ်ယမၤတဘၣ်ဘၣ်, မုၢ်ကီၢ်ဂ့ၤကတၢၢ်လီၤ တၢ်စူၢ်တၢ်အဲၣ်ဒ်အံၤ ဂ့ၤဒိၣ်မး ဂ့ၤဒိၣ်မး, ဟဲဂ့ၤလံ ဂ့ၤလံ, ဘီလိထီၣ်ကယီကယီလံ, ထီၣ်လံ ထီၣ်လံ, ယဲၢ်ထံကျဲထီၣ်လံ, ကိးဘၣ်မး ကိး ကိးလံနီၤ, တၢ်ဘျုးတၢ်စူၢ်တၢ်အဲၣ်နီၤ, ကိးလံ, တကိးကိးလံ, ကိးတမါဖီၣ်တချုးဘၣ်တပျၢ်ဒံးကဲ, ကိးဒ်ယဲၢ်အံၤဘျါတထံၣ် တဘၣ်တၢ်နီတမံၤဘၣ်, ကိးတမါ, ကိးတဂ့ၤ, သးဆံးတဂ့ၤ, အဝဲအံၤန့ၣ် ကွၢ်လၢခံဘၣ်ပၢလၢယတဲဝံၤလံ, တဘၣ်ဘၣ်တဖျၢၣ်လံ, ကဲယဲၢ်အံၤဒီးအိၣ်ဒီးတၢ်စံၣ်စိၤတဲစိၤန့ၣ် ပှၤမ့ၢ်ယါတဖျၢၣ်န့ၣ် ယါက့ၤပှၤညီတဖျၢၣ်ယဲၢ်, အဃိသတးန့ၣ် တဘၣ်သးဆံးတဂ့ၤ, ကိးတဂ့ၤ, တၢ်လၢဘီလိန့ၣ်အဒီဖျၢၣ်မၤတဘၣ်ဘၣ် သုထီၣ်တုၤလၢ final န့ၣ် ပာ်လၤပာ်ကပီၤသုကိးဒံနီၢ်ဂၤလီၤ. ညီတဘၣ်ဘၣ် ကမၤက့ၤကဲ, တၢ်လၢနကွံာ်ဘီန့ၣ် နဘၣ်ပာ်ခီၣ်မ့ၢ်ဘၣ်ယံၤနီၤ. ကဲ linesman အိၣ်နီၤ ကွံာ်ကွၢ်ကွံာ်ကွၢ်, ကဲ ထီၣ်ကဒီးလံ, ထီၣ်ကဒီးလံ, ကျၢၢ်ကဒီးလံ. မၤကယီကယီ မၤကယီကယီ, ထံကယီကယီ, အီၣ်ဘီလံ, ယဲၢ်ပံၤကဘၣ်အီၣ်မ့ၢ်အီၣ်ထီၣ်ဝဲနီၤ, ယဲၢ်ပံၤကဘၣ်ကွံာ်ဝဲ. ကဲ ပှၤလၢနံၣ်တဖျၢၣ်ဒီးအသးဆူၣ်ထီၣ်က့ၤကဲ, ပှၤလၢတနံၣ်ဒံးဘၣ်ဒီး ဘၣ်ကျဲးစၢးဒိၣ်ထီၣ်အါထီၣ်စဲး မၤကယီကယီ ဂ့ၤလံ. ကဲ နီၣ်ဂံၢ် 20 ထီၣ်ဆီၣ်ဝဲလံ, နီၣ်ဂံၢ် 20, နီၣ်ဂံၢ် 20 ဆှၢထီၣ်ဝဲလံ. နီၣ်ဟဲ တၢ်ဘျုး တၢ်ဘျုး တၢ်ဘျုး, ဟဲတၢ်ဘျုးတၢ်စူၢ်တၢ်အဲၣ် နီၣ်ဂံၢ် 11 လူၤလံ လူၤလံ လူၤလံ, ထီၣ်ဒံး န့ၢ်ဒံး အိၣ်ဒံး အိၣ်ဒံးလၢယဲၢ်အံၤအခီၣ်လိၤဒံးလီၤ. နီၣ်ဂံၢ် 13 ကဲထီၣ်ဟီ ကဲထီၣ်ဟီ, ကဲ ဆူလီၤဟီ, တၢ်ပှဲၤမူခိၣ်စူၤနၤ, တၢ်အံၤမ့ၢ်ဘၣ်နီၢ်ဆံးခါန့ၣ်ညီဘၣ်. မ့ၢ်ဘၣ်လၢယခီၣ်တကျီဒီး တၢ်မၤအါ, ဒ်လဲၣ်ဒ်လဲၣ်ဂ့ၤဒိၣ်မးနီၤ, မူခိၣ်စူၤဒီးလီၤဃံၤလီၤဃိ နကွၢ်လီၤန့ၣ်ယဲၢ်, က့ၤထီၣ်ကဒါလံ, ယဲၢ်ပံၤ က့ၤထီၣ်ကဒါလံ, ကဲ ယဲၢ်ပံၤ ယဲၢ်ပံၤဒီးယဲၢ်အ့နီၤ, ပှၤနၢၤပှၤနၢၤန့ၣ် ယဲၢ်ပံၤယဲၢ်အ့ okay, ပစံးပလီၤဘျါလံ, နီၣ်ဂံၢ် 20 တဖိထီၣ် နီၣ်ဂံၢ် 47 နကိးတမၤဂ့ၤ ထူထီၣ်ကဒါလံ, နီၣ်ဂံၢ် 24 ထူထီၣ်, ပှၤဒ်ယဲၢ်ပံၤကဘၣ်မၠီလီၤ, ပှၤဒ်ယဲၢ်ပံၤကဘၣ်ကွံာ်. ကဲ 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 အိၣ်လၢကဝီၤဒ်ယဲၢ်ယၤခီၣ်လိၤဒံးလီၤ, ထူထီၣ်လံ ထူထီၣ်လံ ယဲၢ်ယၤခီၣ်လိၤဒံးလီၤ, အိၣ်လၢယဲၢ်ယၤခီၣ်လိၤဒံးလီၤ, ထူထီၣ်လံ ထီၣ်ထီၣ်လံ, ယဲၢ်အ့ ယဲၢ်အ့အခီၣ်လိၤဒံးလီၤ, ယဲၢ်အ့လီၤ, ယဲၢ်အ့ဒံးလီၤ, 28 ဘျါလံ, ဘျါလံ. ဒ်လဲၣ်ဒ်လဲၣ်ဂ့ၤနီၤ ကွၢ်က့ၤဒိၣ်မး, တဖျၢၣ်ဒီးစံထိဖိဖိန့ၣ်ကွၢ်ဂ့ၤလံ, အဖျၢၣ်မ့ၢ်အါကွၢ်တဂ့ၤလၢၤဘၣ်နီၤ, မ့ၢ်နၢၤလၢအဖျၢၣ်အါ ယဲယပဲနၢၤဝံၤယက့ၤလီၤ ဒ်န့ၣ်နီၤ ခဲအံၤကွၢ်ဂ့ၤဒံး, okay, okay. ယူၤထီၣ်လံ ယူၤထီၣ်လံ တဖိထီၣ်လံ တဖိထီၣ်လံ ကျဲထီၣ်လံ, ကျဲထီၣ်လံ, ယဲၢ်အ့ထူလီၤလံ, ကဲ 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 ဟဲဝံၤ, ယဲၢ်အ့တဖိထီၣ်လံ ယဲၢ်အ့အခီၣ်လိၤဒံးလီၤ, ကဲအိၣ်လၢယဲၢ်အ့အခီၣ်လိၤဒံးလီၤ ယဲၢ်အ့လီၤ, ထီၣ်လံ ထီၣ်လံ, okay လၢယဲၢ်အ့အခီၣ်လိၤဒံးလီၤ, ကဲ, အဃိသတးတုၤလၢမုၢ်တမီၢ်နီၤ ယဲၢ်အ့ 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 ယဲၢ်ပံၤ ကိးတမၤဖီၣ် အ့အ့စ့စ့လီၤ, ဂ့ၤလံ, ပှၤဘီၣ်ဘီဒီး မ့ၢ်မတၤနၢၤမတၤဆူဒ်သ့ၣ်ညါဘၣ်, အပ့ၤ အပ့ၤ, ကျၢၢ်လံ ကျၢၢ်တလိၤဧါ, ဘၣ်တဒၢမုၢ်ဟးဂီၤတဘ့ၣ် ကဲ, ကီၢ်ဒ်ယဲၢ်ပံၤကထူထီၣ်လံ, ကွၢ်ဟီတကီလံ, အတကီနီၣ်ဂံၢ် 20 ထီၣ်တကဘၣ်ဘၣ် လၢတၢ်ချၢ, နီၣ်ဂံၢ် 11 ယဲၢ်အ့ကဘၣ်မၠီဝဲ, ကွၢ်ဟီတကီလံ, ဆှၢဟီလံ, တလၢတၢ်နဲၣ်ဒံးဘၣ် တၢ်နဲၣ်ဒံးဘၣ်, ဂ့ၤလံ ဂ့ၤလံ တၢ်စူၢ်တၢ်အဲၣ်ယါန့ၣ် အဝဲ မူခိၣ်ရဲၣ်မၤစၢၤနၤယဲၢ်ထူတထီၣ်ဘၣ်. ကဲ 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 ထူထီၣ်လံ ထူထီၣ်လံ 10, 11, 20, 27, 27 စီၤထီၣ်လံ ကွၢ်ထီၣ်လံ ကွၢ်ထီၣ်သကိးလံ ကွၢ်ထီၣ်သကိးလံ ထံၣ်လံ 17 ဟဲဃီလံ နီၣ်ဂံၢ် 17 ဖီၣ်ဝဲလံ 17 ကွၢ်ဃီၤသကိးလံ ဆၢထီၣ်လံ 10 အဆၢထီၣ်တပူၤတဂၤဘၣ် အၢ ဝဲလံ တုၤလၢတၢ်ချၢလံနီၤ ကဲ ကိးဒ်ယဲအံၤ ဘၣ်ကွံာ်ဝဲ ကွံာ်ဝဲလံ ဆၢထီၣ်လံ ထူလံတဘၣ်ဘၣ် ကဲ ဟ့ၣ်လီၤနီၣ်ဂံၢ် 80 အိၣ်တဘၣ်ဘၣ် 80, 80 မၤကယီကယီ တၢ်တပျၢ်န့ၣ် အဝဲကဲထီၣ်တၢ်ကီတၢ်ခဲအိၣ်က့ၤ တၢ်လၢတၢ်တပျၢ်န့ၣ်တညီဘၣ် ကဲ နီၣ်ဂံၢ် 20 ကွၢ်ဝဲသကိးလံ နီၣ်ဂံၢ် 20, 17 ဟ့ၣ်ဃီၤဝဲလံ ဆၢထီၣ်လၢဂံၢ်အီ မူခိၣ်စူၤထံမၤစၢၤနၤ မ့တမ့ၢ်ဒ်နဘျီဘၣ် 10 ကွၢ်ဃီၤသကိးလံ ဘၣ်ကီဘံယၤ ပသ့ၣ်ညါဘၣ်ဒ်တတဲဘၣ် ကွၢ်လၢတၢ်မၤဂၤတတဲဝဲလီၤ လၢလံ 20 လၢလံ ကျိဃီၤလံ အတဘၣ်ဘၣ် နီၣ်ဂံၢ် 11, 10, နီၣ်ဂံၢ် 11, နီၣ်ဂံၢ် 11, မၤယါပှၤဂၤတဂ့ၤ ပှၤဂၤတဂ့ၤ ထံလီၤဂၤတဖၣ်ဘၣ်နီၤ ထံလီၤဂၤတဂ့ၤ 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 မၤဂ့ၤဂ့ၤ တနံၤညါအံၤဒ်မုၢ်တဆၢနၤ မူခိၣ်စူၤဒီး တၢ်မ့ၢ်ဒိၣ်တထူသ့ၣ်ဘၣ် တၢ်စူၤတၢ်န့ၣ်ဘီတၢ် အတၢ်အံၤကိးခံကိးသၢကိးဝဲမၤဂ့ၤဒ်လဲၣ်, ကိးတမၤကိးတဂ့ၤ ခံကိးဒ်လၢကိးတဂ့ၤ, ကိးတၢ်ဘျ့နီၤ ဘီလံဘီ ဖီၣ်ဘီန့ၣ်နဖီၣ်တညီဘၣ် ဘျ့ဘျ့ ဘျ့ဒိၣ်မး တၢ်ဘျ့ဒိၣ်မး, နီၣ်ဂံၢ် 10 အိၣ်လၢတၢ်လီၢ်ယံၤန့ၣ် ကျၢၤဃီၤဝဲထံၣ်န့ၣ်ကိးပီ ကိးလံ ခံကိးလံ ယဲၢ်ဘ့ၣ်န့ၣ် တၢ်သဟီၣ်ဆူၣ်ထီၣ်လံ ယဲၢ်အံၤဒီး တၢ်သဟီၣ်တလီၤဒံးယံာ်ဘၣ်, ကမၤဂ့ၤထီၣ်က့ၤဝဲ ကယီကယီ မူခိၣ်စူၤ, တမ့ၢ်လၢသုထူဘီတသ့အဃိသုဆူၣ်ဘၣ် ကမ့ၢ်မူခိၣ်စူၤအဃိလီၤ ယနၢ်ပၢၢ်ဒ်န့ၣ်, ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ, ကျဲးစၢးဂ့ၤကတၢၢ်လီၤ, တၢ်ဆံးတဂ့ၤ ကျဲးစၢးလၢဂ့ၤကတၢၢ်, တၢ်မၤနၢၤန့ၣ်လီၢ်ခံလီၤ နထံၣ်ယၤ, ယတမၤဖီၣ်ဝဲမုာ်မုာ်ခုၣ်ခုၣ်လီၤ. ဘၣ်နၤဒ်ခုမး, ယဲၢ်ဘ့ၣ် ယဲၢ်ဘ့ၣ်ထူထီၣ်လံ ယဲၢ်ဘ့ၣ်စံၣ်ထီၣ်လံ 27, 19 ဖီၣ်လီၤသးလံ ဖီၣ်လီၤသးလံ, ယဲၢ်အ့ၣ် ယဲၢ်အ့ၣ် ယဲၢ်အ့ၣ်ပလီၢ်သးနီၤ ခံဖျၢၣ် ဖီၣ်ထီၣ်ဖဲဂီၢ်ဖိ မၤစၢ်န့ၣ်နၤ ပှၤတဂၤအံၤ ပှၤတဂၤအံၤပှၤကလဲၣ်နၤ, မၤကနီၣ်ထီၣ်ယတၢ်ရၣ်လဲၣ်, မၤကနီၣ်ထီၣ်ယတၢ်တဂ့ၤ ယတတဲ, ဒ်လဲၣ်လဲၣ်လီၤ ကွၢ်ဂ့ၤလံ, ကွၢ်ဂ့ၤလံ ပှၤလီၤဒုးတကလုာ်ဖျၢၣ်လံ ယဲၢ်အ့ၣ်တန့ၢ်လီၤဒံးဘၣ် ကဲတၢ်တဖျၢၣ်ဒုးကွၢ်တၢ်ဝဲထံၣ်, ဒီးပှၤဟ့ၣ်ဂံၢ်ဒီးဃဲကဒီး, ယဲၢ်အ့ၣ်အဖီၣ်လိာ်ဒံးလီၤ, တၢ်ဆၢထီၣ်လံအီၤ မူခိၣ်စူၤနၤ လါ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 , မူခိၣ်မ့ၢ်စူၤမုာ်ကဒီး, ဒီးကိးညါ ပှၤတၢ်လၢတၢ်ဃ့အီထံ, ကဲကဲကဲ 24, 24 ထီၣ်တဖိထီၣ်လံ ကွၢ်တကိးလံ ဟ့ၣ်ဃီၤလံ, ဟ့ၣ်ဃီၤလံ ကွၢ်တကိးလံ, 24 ပလီၢ်ထီၣ်သး 24, 27, 27 လူၤလံတဖိလံ, ကဲ 11 ထံဖိနိဖိ, ထံဖိနိဖိ, ကၢကၢထီၣ်လံ, မူခိၣ်စူၤဒိၣ်ထီၣ်လံ, မၤကယီကယီ, ထီၣ်လံ 19 ထီၣ်လံ, ပှၤတၢ်စူၤတၢ်မ့ၢ်ဆီၣ်ဖဲလိာ်, မၤကယီကယီ ထူယီယီ, ဘၣ်ပိာ်ဧါ, မူခိၣ်စူၤတၢ်န့ၣ် ဘၣ်ပိာ်ဧါ လဲၤဖဲအံၤဖဲမုၢ်ဘၣ် ကဲ ဂ့ၤလံ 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 ထူလံ မူခိၣ်စူၤလံ လီၤလံ, လီၤကဒီးလံ ယဲၢ်ဘ့ၣ်ထီၣ်ကယီယီဖိ, ကဲ နီၣ်ဂံၢ် 10 နီၣ်ဂံၢ် 10 ထူထီၣ်လံ 11 ထူထီၣ်လံ, 11, 13 ထူထီၣ်လံ, ထူထီၣ်လံ 11, 11 လၢယဲၢ်ဘ့ၣ်တဘၣ်, ကဲ 17, 11, ထူဘီတဘၣ်လၢၤဘၣ်, တၢ်စူၤတၢ်အ့ၣ်လီၤ, တၢ်စူၤတၢ်အ့ၣ်နီၤ တၢ်စူၤတၢ်အ့ၣ်မၤကယီကယီ မၤကယီကယီ, တဘၣ်နီတမံၤဘၣ် ဖိသၣ်တၢ်လၢထံလၢ န့ၣ်ဧါ, တၢ်စူၤလီၤဒုးထံဘၣ်ဘၣ်, 84, 84 ဖီၣ်ဝဲလံ, ကီၢ်ဃာ်တကီလံ, ကီၢ်ဃာ်တကီဟ့ၣ်ဂီၤလၢပှၤညါအဂၤ, ဂ့ၤလံ ဂ့ၤလံ 80, နီၣ်ဂံၢ် 11, 80, နီၣ်ဂံၢ်, ပှၤတကီလံ ဘၣ်လံ တပျၢ်လံ လဲၤလံတလၢလံ, တလၢလံဘၣ်နီၣ်ဂံၢ်လံဧၢ, အခိၣ်က့ၤဘၣ်, မၤတၢ်န့ၣ်တဂ့ၤဧါ, မၤကယၤကယၤ ပဒၢမုၢ်ကကၢ်လီၤ. ကဲ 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 ယဲအ့ၣ် ယဲအ့ၣ် ယဲပံဘၣ်ပညါနီၤ ယဲပံဘၣ်ပညါ. ယဲပံဘၣ်ပညါလီၤ နီၣ်ဂံၢ် 10. အတီတဖျၢၣ်နီၤ အတီတဖျၢၣ်နီၤ အတီတဖျၢၣ်နီၤ, တၢ်ဘၣ်ယိၣ်အကရၢၢ်ပူၤ ဟဲတုၤလၢတၢ်ဘၣ်ယိၣ်အကရၢၢ်လံ. အဝဲန့ၣ်တၢ်ဘၣ်ယိၣ်အကရၢၢ်ဒိၣ်ထီၣ်ဒိၣ်ထီၣ်လံနီၤ တၢ်တပျၢ်ကဲ ဟဲက့ၤလီၤလံ လီၤလံ, ထူထီၣ်လံ ထူထီၣ်လံ ယဲပံဖီၣ်ကဒီးလံ ထူထီၣ်ကဒီးလံ, ယဲပံအခီၣ်လိာ်ဒံးလီၤ, အိၣ်လၢယဲပံအခီၣ်လိာ်ဒံးလီၤ. ကဲ ယဲပံထီၣ်လံ ဖီၣ်ထီၣ်လံ လဲၤတလၢကဲ ကဲ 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 ဟီ, ဘၣ်နီတမံၤဘၣ်. ဂ့ၤဒိၣ်မး သုထူဖီဂ့ၤဒိၣ်မး ဂ့ၤကိးဂၤလီၤ. သုထူဖီဂ့ၤဒိၣ်မးလီၤ. ကဲ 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 နီၣ်ဂံၢ် 4 ဖျိးရၣ် ဖိသမါဖျိးရၣ် မ့ၢ်ဖီၣ်ဒီးဖီၣ်မ့ၢ်ဂ့ၤကဲ, ဖိသမါလၢဘၣ်ဟ့ၣ်ဂံၢ်ဘါယဲ, တၢ်စူၤတၢ်အ့ၣ်ယၤကွၢ်ဖီလၢတဖျါဘၣ်. ဂ့ၤလံ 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 နီၣ်ဂံၢ် 20 တဖိထီၣ် ထူထီၣ် ထူဒီဒူၣ်တဘၣ်ဘၣ်. တၢ်စူၤတၢ်အ့ၣ် တၢ်အံၤ ကဲ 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 ဟ့ၣ်ဂံၢ်ဘါ ဟ့ၣ်ဂံၢ်ဘါ. ကဲ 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 ကွၢ်ဂ့ၤထီၣ်လံ ကွၢ်ဂ့ၤထီၣ်လံ ကယီကယီလံ, ကွၢ်ဂ့ၤထီၣ်ကယီလံ မိၢ်သးအီလၢထံအီၤလဲၣ်, မူခိၣ်စူၤလီၤဒိ, ကဲ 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 လၢန့ၣ်လံ လၢန့ၣ်လံ, ဖီလီၤဒုးက့ၤထွဲဂုာ်လၢတၢ်လၢန့ၣ်ပာ်ကဲနီၤ လၢတၢ်စူၤတၢ်အ့ၣ်အဖီခိၣ် တၢ်မၤကိတကိနီၤ, ကိတကိနီၤ, ယဲအ့ၣ်န့ၣ်တကိလံနီၤ, ကဲကွၢ်ဂ့ၤထီၣ်လံနီၤ ဒီး, အဒီးတပ့စဲလံဘၣ်, ယကတဲဒ်, တၢ်မ့ၢ်န့ၣ်အတီၢ်ဝဲဒၣ်, ကဲကွၢ်ဂ့ၤလံနီၤ ခံဆၢတဖျၢၣ်, ခံဆၢတဖျၢၣ်, ခံဆၢတဖျၢၣ်န့ၣ် ပကွၢ်ဂ့ၤလံ, အဃိသတးန့ၣ် ပအါပ့ၤနီၤ ပဝဲယဲအ့ၣ်ယဲပံၤ ပမ့ၢ်ဒၣ်တၢ်တမံၤဃီလီၤ, ပကဲဝဲဒၣ် refugee ဒ်သိးသိးလီၤ, ပအိၣ်လၢတၢ်ဖီခိၣ်တၢ်ဖဲလၢ်ဒ်သိးသိးလီၤ, တၢ်ဖီခိၣ်တၢ်ဖဲလၢ်တၢ်ဒိးတၢ်ဒ်သိးသိးလီၤ. ကဲ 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 သးထီၣ်ကဒါလံနီၤ အခိၣ်ဆိလီၤလံနီၤ, ယဲအ့ၣ်အခိၣ်ဆိလီၤလံ, အပှၤဧၢ မၤယၤမၤယၤ အဖျၢၣ်အါကွၢ်တဂ့ၤဘၣ်, ခံဖျၢၣ်ခံဖျၢၣ်, တၢဖျၢၣ်တၢဖျၢၣ်န့ၣ် ယကွၢ်ဂ့ၤလံ, မၤမၤမၤလါလံကတၢၢ်, ဂ့ၤဒိၣ်မး ဂ့ၤဒိၣ်မးလံ ဖိပလံၤဟ့ၣ်လီၤတၢ်ဟ့ၣ်တၢ်, တၢ်န့ၣ်သးသ့ၣ်တဖၣ်န့ၣ် သကိးတလီၢ်ဘၣ် နဘၣ်စံၣ်လူၤဖီလိန့ၣ် ကဲ ကဲ ဂ့ၤဒိၣ်မးလီၤ, ဂ့ၤလံ ဂ့ၤလံ လၢတၢ်ချၢ ကိးဒ်ယဲၢ်ဘံၣ်ကဘၣ်ကွံာ်ထီၣ်ဝဲ, ကိးဒ်ယဲၢ်ဘံၣ်ကဘၣ်ကွံာ်ဝဲ, အလၢယဲၢ်ဘံၣ် ယဲၢ်ဘံၣ်ထူထီၣ်လံ ယဲၢ်ဘံၣ်ထူထီၣ်လံ, ထူထီၣ်လံ ယဲၢ်ဘံၣ်ကွၢ်လီၤသကိးဟ့ၣ်လံ, ယဲၢ်ဘံၣ်အခီၣ်လိာ်ဒံးလီၤ အမူခိၣ်စူၤချၢတတုၤဘၣ်, တၢ်ဘျုး တၢ်ဘျုး, တၢ်ဘျုးလီၤ လၢပမၤစၢၤပှၤထံနီၤ ပဃ့အီထံဒီး ပတၢ်ပှၤဟ့ၣ်ကူၣ်လၢယဲၢ်ဘံၣ်တပၤ ဟဲဆီၣ်န့ၢ်ပှၤထံလီၤ တၢ်ဘျုးဖးဒိၣ်လီၤ. ပှၤထံတကဲ ဟဲခိၣ်ချၢကၠီန့ၣ် မၤကယီကယီနီၤ တၢ်ဘ့တၢ်အ့တၢ်စူၤတၢ်အ့ၣ်မး မ့ၢ်ဘၣ်လီၤဂာ်ဒီးခီၣ်ထိလီၤဂာ် ကဲခီၣ်ထိဧါ, မ့ၢ်ယိၤဒီးတဲခီၣ်ထိဧါ မ့ၢ်ခီၣ်ဝ့ဧါခီၣ်ထိဧါဒီးယိၤ ကွၢ်လၢကတဲဝဲ အခုဝံသးစူၤလိာ်သးမးနီၤ sorry ယၤ ဝံသးစူၤဧါ, မၤယီယီ မၤယီယီ တၢ်တလ့တကျါန့ၣ် အဝဲ သုးခိၣ်ဂ့ၤ ထူထူဘီဂ့ၤဒီး ပှၤအါပှ့ၤဂ့ၤဝဲန့ၣ် တထူဘီတကိးဘၣ်နီၤဘၣ်. ကဲ ထူတၢ်လံနီၤ ယဲအံၤတီၢ်လီၤဝဲလံ ယဲအံၤတီၢ်ထီၣ်က့ၤဒီးလံ အိၣ်လၢဘီလိန့ၣ် အိၣ်လၢယဲအံၤအခီၣ်လိၤဒ်လီၤ အအံၤ ထူတၢ်ကဒီးလံ ယဲအံၤတီၢ်ထီၣ်က့ၤဒီးလံ လိၤလိၤ ဒ်ပဘၣ်ဘၣ်တ့ၢ် ပဘၣ်ဘၣ်သညါတ့ၢ်မုၢ်ကီၢ်အသိးနီၤ ပှၤလၢအဒိးဒိတၢ်ဂီၤန့ၣ် အိၣ်ဒံးဧါ မ့ၢ်တအိၣ်ဘၣ် ပကပျိဝံၤဟီနီၤ လၢအဒိးဒိဒ်န့ၣ် ဟဲသဲနီၤ ပကဟ့ၣ်ဒံးတၢ်ဆၢကတီၢ် 2 မံးနံးလီၤနီၤ အါန့ၣ် 2 မံးနံးတပၤလၢၤဘၣ်နီၤ အဃိ ပှၤလၢအဒိးဒိတၢ်ဂီၤနီၤ တၢ်ဒိလၢတၢ်လီၢ်ခံန့ၣ် တၢ်လီၢ်ခံပှၤတအိၣ်နီတဂၤဘၣ် ပကဟ့ၣ်က့ၤတၢ်ဆၢကတီၢ် 2 မံးနံးလီၤ အဃိ သုသးစူၤနီၤ ပမ့ၢ်တဘၣ်ဘၣ်သ့ၣ်ညါဘၣ်ယၤန့ၣ်ဒီး လီၤဘၣ်လၢ ပှၤတနီၤနီၤကအိၣ်ဒီးတၢ်ခိၣ်ဖီမ့ၢ်ဆါတဝီနၤနီၤ တဘၣ်နီတမံၤဘၣ် တၢ်ဒိသ့ ဘီထံဘီဒ်ကဲက့ၤ ကဘ့ၣ်လီၤဖဲတၢ်ဘၣ်တၢ် ကဲဒ်လဲၣ်ဒ်နီၤ ပှၤလၢအဲၣ်ဒိးဒိတၢ်ဂီၤ ဒိမ့ၢ်တမုာ်ဘၣ်ဒီး ဒိတမုာ်လၢၤဘၣ် ပဘၣ်သ့ၣ်ညါဝဲ မ့ၢ်အဲၣ်ဒိးဒိတွဲဒ်ယၤဒီးဟဲသ့ကီးလီၤ ဒိတဘျီခံဘး ပမၤအါထီၣ်ဖၢလၢပှၤထူဘီဆၢကတီၢ် ပမ့ၢ်ဒိတွဲန့ၣ် အဝဲကဘၣ်အိၣ်ဒီး ပမၤအါထီၣ် တကတလၢလီၤ တကတလၢလီၤ ဘၣ်ဒိဘၣ်ကညီလံ တလၢလံ ပသ့ၣ်ညါဒ်န့ၣ် ပလီၢ်သးနီၤ အိၣ်လၢတၢ်ကပိာ်ကပၤပလီၢ်သးနီၤ ပလီၢ်တဖျၢၣ်တၢ်ကဘၣ်သုးခိၣ်သုးနၢ် ကဲ ကဲ နီၣ်ဂံၢ် 19 ဖီၣ်ဃီၤလံ ကွၢ်ဃီၤလိာ်သးလံ တကီလံ ဟ့ၣ်လီၤလံ ကဲ ကဲ 17 ထူအီၤ ထူအီၤ ယၤဟီ ကအိၣ်တဂ့ၤ ကအိၣ်တဂ့ၤ တၢ်တဖျၢၣ်လီၤဒီး ပှၤညါထူအဂၤ 20 မၤထူယၤန့ၣ်လီၤ နမ့ၢ်တလူၤတထူအီၤဘၣ် ကတပျၢ်နီၤ တၢ်လၢဘဲန့ၣ်တပျၢ်န့ၣ် ကိးကမၤတဖျၢၣ်လၢၤဘၣ် ပလီၢ်သး ကိးကမၤဆိကမိၣ်လၢဘဲထူကဘၣ်ဘၣ်န့ၣ် မၤကယီကယီ ထူအီၤ ထူအီၤ အဘ့ၣ်ဒုးခံကပၤလီၤနီၤ တၢ်အဘ့ၣ်တကပၤဒါဘၣ် ယဲၢ်ဘံယဲၢ်အ့တၢ်ဂ့ၢ်ဃီလီၤ ကဝီၤဒ့တဘ့ၣ်ဃီလီၤ ပခွဲးန့ၢ်အဖဲအံၤတဘံၣ်လီၤ ကဲ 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 ယဲၢ်အ့ ယဲၢ်ဘံၣ်ဧါ ယဲၢ်အ့လူၤလီၤလံ ယဲၢ်အ့လူၤလီၤလံ 80 81 81 လီၤလံ လီၤလံ လီၤတံၢ်လီၤ အိၣ် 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 ပူၤလံ ဖုလံ အိၣ် လဲၤကဲကဲလီၤ အိၣ် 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 လ့ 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 ပှၤသုမၤကနီၣ်ထီၣ်တၢ်ရၣ်လဲၣ် တဘီလီၤဘၣ်ဒီးတကွဲးဒံး ကဲ ဂ့ၤဒိၣ်မး ဂ့ၤဒိၣ်မး ကးထီၣ် ကးထီၣ် ဂ့ၤထီၣ် ဂ့ၤထီၣ်မးနီၤ တဲလၢ အဝဲအ ဆူၣ်ထီၣ် ဆူၣ်ထီၣ် ကွၢ် ဟ့ ပရ့သး ပလီၢ်သး ပရ့သး ယူၤခံ သုမ့ၢ်ကျၢၤကဖၢတဖုဘီ ကျၢၤဘၣ်ဒီးယၤလီၤ စံၣ်လီၤ စံၣ်လီၤ လီၢ်ခံကွၢ် ဃုကွၢ် ခံကွၢ် ကနၤအံၤနီၤ ထံလီၤလိၤလိၤလၢတဒၢမုၢ်အကျါန့ၣ် တဒၢမုၢ်မ့ၢ်ဟးဂီၤသၢဘ့ၣ်န့ၣ်အစံၣ်လီၤ ကဲ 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 ယၤဟီ တဲလီၤလံ တဘိဒံးဘၣ် ဟဲက့ၤထီၣ်လံ တဘိဒၣ်အိၣ်လၢတၢ်မၤတၢ်ဝဲ တၢ်မၤတၢ်ဝဲလီၤ မူခိၣ်ဒီးတၢ်ဖံးတၢ်မၤလၢမၤဝဲလၢဆၢကတီၢ်လီၤ မူခိၣ်မူတက့ဘၣ်ဒီးထံတအိၣ်နိတယွၤကဒီး ဒ်လဲၣ်ဒ်လဲၣ်ဂ့ၤထီၣ်လံနီၤ ယဲၢ်ဘံၣ်ထီၣ်လံ ယဲၢ်ဘံၣ်ကွဲလီၤသးလံ ယဲၢ်ဘံၣ်အခီၣ်လိၤလံလီၤ ယဲၢ်ဘံၣ်ကွဲလီၤသးလံ ယဲၢ်အ့တ ယဲၢ်ဘံၣ် ယဲၢ်အ့တဘၣ်နီတဂၤလၢၤဘၣ် တၢ်စူၤတၢ်ဘျ့တၢ်အ့ၣ်လီၤ ကဲ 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 17 ဆၢထီၣ်ဝဲလံ တိၢ်ခိၣ်ဒီးတပျၢ်ကဲ ကဲ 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 ဘဲ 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 ကွၢ်ထံၣ်တဖျါဒီး အကွၢ် ဟီၣ်ခိၣ်ကဒီးလံ တဲဝဲကဒီး ကိး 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 နီၣ်ဂံၢ် 19 ကိးထူကိးဝဲနီၤ ကိးလံ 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 ပကွၢ်တဖျါအီၤလၢသ့ၣ်ညါန့ၣ်နီၤ သၢကိးဒီးတကိးနီၤ သၢကိးတကိး 3-1 နီၤ, 3-1, 60, 60 န့ၣ်မၤအါထီၣ်က့ၤလီၤန့ၣ် ကအိၣ်ဝဲမ့ၢ်န့ၣ် 100, 100 ဒ်တထူကဘျဲဝဲယလီၤ, တထူဘျဲဘျဲနၢ်ပၢၢ်ဘၣ်ဝဲတဲ ပတဲတၢ်ဘျဲဝဲန့ၣ်, ကဲ, နီၣ်ဂံၢ် 17, ပှၤဟံးဝဲဒၣ်လံ, တ့လီၤလံ, လီၤလံ, လီၤလံ, ကဲ, ယဲၢ်ဘံၣ်ထူထီၣ်ကဒီးလံ, ဟဲ, မၤကယီကယီ, ထူထီၣ်လံ, ယဲၢ်အ့ၣ်ထူထီၣ်လံ, ယဲၢ်ဘံၣ်, ဒီးကဒၢဝဲဂ့ၤဒိၣ်မးနီၤ. တၢ်စူၤတၢ်အ့ၣ်န့ၣ်မၤတဂ့ၤလီၤ. သ့ၣ်ညါတဘျီဃီဃုာ်ဒီးမိၢ်ပၢ် လၢအအိၣ်လၢဟံၣ်ပူၤယပၤ ဖိလံၤသ့ၣ်တဖၣ်နီၢ်ဆံးဒံးနီၤ, ကွၢ်ထွဲအဂ့ၤဂ့ၤ, တၢ်စုဒိၣ်, ဒုးဂဲၤအါလဲၣ်ကစီတဂ့ၤ, က့ၤဘျီတဆိက့ဆါဘီ, တၢ်ဆူးတၢ်ဆါအိၣ်မ့ၢ်မ့ၢ်, မလ့ရယါ တၢ်ကံၣ်, ကမၤ ပှၤဖးဂ့ၤနၤ, မၤလၤလၤလၤ မ့ၢ်ကမၤဒ် ဆီက့ၣ်ဒ့ၣ်ဒ် ကဝဲဒ်ကိၣ်ဘၣ်ကၠွဲနၤ, မ့ၢ်တကၠွဲဘၣ်န့ၣ် မၤထံၣ်ယၤဘၣ်, ကိသမါဂ့ၤနီၤ ကိသမါဂ့ၤ, အၤမ့ၣ်, ကိသမါဒ်ဂ့ၤလီၤ တၢ်စူၤတၢ်အ့ၣ်န့ၣ် ဖီၣ်ဝဲဘၢဘၢဖိလီၤ. မၤကယီကယီ မၤကယီကယီ လီၤကွံာ်လံ, တၢ်စူၤတၢ်အ့ၣ် တၢ်ပှဲၤတၢ်ပှၢ်, ကိတကိးဒံးဘၣ် ထီၣ်က့ၤလီၤလံ, ဂ့ၤလံ ဂ့ၤလံ ဂ့ၤလံ, ယဲၢ်ဘံၣ် ယဲၢ်ဘံၣ် ယဲၢ်အ့ၣ်, ယဲၢ်ဘံၣ် ယဲၢ်အ့ၣ်န့ၣ် ကတိၤလီၤသးန့ၣ် တဘီၣ်လီၤယဘၣ်. ဟီဘံၣ် ဟီဘံၣ် ဂ့ၤလံ ဂ့ၤလံ ဂ့ၤလံ, အပှၤတၢ်ဘ့တၢ်စူၤတၢ်စူၤ တၢ်ပှဲၤတၢ်ပှၢ် အဂ့ၤဒိၣ်မး ဆၢထီၣ် ဆၢထီၣ် ဆၢလီၤ ဆၢထီၣ် ဆၢလီၤ ဆၢလီၤ ဆၢထီၣ်န့ၣ်ဝံၤလီၤ, တယံာ်ဘၣ်န့ၣ် နၤဒံးဘၣ်လီၤ. ကဲ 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 ထူအီၤ ထူအီၤ, ပှၤဒ်ယဲအံၤမ့ၢ်လိၣ်ဘၣ်န့ၣ် တဲနီၤ ကမၤစၢၤတၢ်အိၣ်ဒံး. OK, ယဲအံၤ ယဲဘံၣ်အခီၣ်လိာ်လီၤ, တပျၢ်လံ ယဲအံၤအခီၣ်လိာ်လီၤ. ကဲ ဖီၣ်ဂၢၢ်ဂၢၢ် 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 ကွၢ်လီၤသး ကွၢ်လီၤသး အ့ၣ် ဟံးလီၤလၢယဲဘံၣ်လံ. ဂ့ၤဒိၣ်မးနီၤ, ထူဘီဂ့ၤလံနီၤ, သုဟံးလီၤတလးန့ၣ် ဂ့ၤဒိၣ်မး, ကၢထီၣ်ဒံးဘိ ကၢထီၣ်လံ ကၢထီၣ်လံ, ကၢ ကၢ မၤယီၤ မၤယီၤ ဒံးဘိ မၤယီၤ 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 နီၣ်ဂံၢ် 11, တၢ်ဘၣ်ခီနၤယၤ, ထူတဘၣ်ဘၣ်နီၤ, တၢ်စူၤတၢ်သ့ တၢ်စူၤတၢ်အ့ၣ်, ကဲ လဲၤမၤအီၤဒီတကိး ယဲအ့ၣ် ယဲအ့ၣ်မၤအီၤတကိး, ဃုကိးသၢကိးန့ၣ် ကွၢ်မုာ်ယဲနီၤ, ဖဲအဆိတလီၤဒံးဘၣ်. ကဲ ယဲအ့ၣ်ကဘၣ်ထူထီၣ်ဝဲဒၣ်တၢ်နၢၣ်ဘီနီၤ, ထီၣ်နၢၣ်ဘီဒၣ်လၢ ဒီကၣ်ဘီ, ဒီကၣ်ဘီထီၣ်လံနီၤ, ဘျီဘျီနီၤ. လၢလၢလၢတဘၣ်ဘၣ် မ့ၢ်ဘၣ်ဒုးကွၢ်ဂ့ၤလီၤ, လၢသၢဂ့ၤကတၢၢ်လီၤ ဟ့ၣ်လီၤသးဂ့ၤဒိၣ်မးနီၤ, ဃုကိးဒီးခံကိး တၢ်လီၤ တၢ်ကလုာ်ပှဲၤန့ၣ် အဆူတၢ်နၢၤနၢၤဃၣ်လီၤ, ပနၢၤတဘျီဘျီ ပနၢၤတဘျီဘျီ ပဆူတဘျီဘျီ, ကဲ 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 ဘၣ်လၢယဲအ့ၣ်ဘၣ်မၠးဝဲနီၤ, ယဲအ့ၣ်ကမၠးဝဲ, ယဲအ့ၣ်ကမၠးဝဲ, ဒီးဟံးလီၤတကိးလံ, နီၣ်ဂံၢ် 4 ပှၢ်တကိးလံ, ထူထီၣ်လံ, ဆၢထီၣ်လံ တၢ်ဘၢတီၤလံ, ကကိးမးတကိးဒံးဘၣ်နီၤ, ကဲ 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 ကိးဖျီၣ် ဟဲလီၤဖျီၣ်, တထံၣ်ဖီလိၤလိၤဒီး, ကဲ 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 ယဲၢ်ဘံၣ် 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 မၤန့ၢ်ဘီလံ, ယဲၢ်ဘံၣ် မၤန့ၢ်ဘီလံ, တၢ်စူၤတၢ်အ့ၣ် ယဲၢ်ဘံၣ် ယဲၢ်ဘံၣ် တဆီတလဲပှၤဒံးဧါ, ပှၤထူဘီဖိဆဲးနီၣ်န့ၣ် တထံၣ်အီၤန့ၣ် ပှၤဆဲးနီၣ်တဂၤဒ် ဒ်သ့ၣ်ညါအကျါန့ၣ် ယဲၢ်ဘံၣ် စ့ၢ်ကီးမွဲလဲၤဘျီ တထံၣ်, ပမၤဖီၣ်ကိးဂၤ, ကဲ တဒၢမုၣ်ဖိ, တဒၢမုၣ်ကါတဘ့ၣ်လံ, တဲစ့ဂ့ၤဘၣ် တဒၢမုၣ်ဟးဂီၤတဘ့ၣ်, ယတဲသု ကွၢ်အီၤ ကွၢ်အီၤ, တဒၢမုၣ်န့ၣ် မၤတဲအါတက့ၢ်, ပှၤဖိဧါ, ကွၢ်နီၣ်ပှၤထူထီၣ်တဂၤန့ၣ် ဃ့က့ၤ ကဲ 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 တဒၢမုၣ်အသီတဘ့ၣ်ကဒီး ဘျီသး လဲၤလီၤလံအီၤ, ပဒၢပကၤတဘ့ၣ်လံ. ကဲ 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 အါဘ့ၣ် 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 အါဘ့ၣ်. ဂီၤဒ့ယဲၢ်အံၤ တအါဘ့ၣ်အပှၤလဲၣ်. ဂီၤဒ့ယဲၢ်အံၤ တတီၢ်တသဲဘျီဒၣ် ကၠီကၠီဒိၣ်ရၢထူဘီတန့ၢ်လၢၤ. ဂီၤဒ့ယဲၢ်အံၤ ဂီၤဒ့ယဲၢ်ဘ့ၣ် အါဘ့ၣ်လိာ်သး. ကဲ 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 ကဲ, တုၤက့ၤလၢယဲၢ်ဘ့ၣ်ကဘၣ်ကွံာ်စုနီၤ. ယဲၢ်ဘ့ၣ်ဃုဖျၢၣ် ဂီၤဒ့ယဲၢ်အံၤခံဖျၢၣ်နီၤ. မူခိၣ်ဒုးကစူၤဒီနံၤလီၤ တနၢ်ပၢၢ်ဒ်န့ၣ်. ဟဲ မၤကယၤ မၤကယၤ မၤကယၤ. ဟဲက့ၤကဒီးလံ ကယၤကဒီးလီၤ ကယၤကဒီးလီၤ. ဒိ ဒိမး ကဲ ကဲ ဒိမး တဒိဒံးဘၣ်. ကဒိမး ကဒိမး ဒိသမါထီၣ်ဝဲဒိဒိလီၤ. ဒိသမါကွံာ်ထီၣ်ဝဲလၢစုလံ. ဒိသမါကွံာ်ထီၣ်ဝဲလံ. ကဲ တၢ်ရဲၣ်တၢ်ကျဲၤဒ်ဘူၣ်ထီၣ်ဒီးဘူၣ်ထီၣ် လၢပဂံၢ်ပတဲဝဲညီဘၣ်နီၤ. တၢ်ပှဲၤတၢ်ပှၢ် တၢ်ဘျ့နီၤ ထူလီၤသး ကိးဒံယဲၢ်ဘ့ၣ်ထူလီၤဝဲလံ. ကိးဒံယဲၢ်ဘ့ၣ်အခီၣ်လိာ်ဒံးလီၤ. ကိးဒံယဲၢ်ဘ့ၣ်လီၤနီၤ ကိးဒံယဲၢ်ဘ့ၣ်လီၤ. ကိးဒံယဲၢ်ဘ့ၣ်ဒံးလီၤ ကိးဒံယဲၢ်ဘ့ၣ်အခီၣ်လိာ်လီၤ. ကိးဒံယဲၢ်ဘ့ၣ်ဟ့ၣ်ဂီၤတဘျီလံ နၣ်ရံၣ် 10 နၣ်ရံၣ် 10. ပှဲၤဝဲတဒၢမုၢ်တဘ့ၣ် တဘၣ်လၢၤဘၣ်. ပလီၢ်သးနီၤ တဒၢမုၢ်နီၤ. မူခိၣ်တစူၤနီၤ ပရ့သးအါဘ့ၣ်တၢ်ဝံၤ. ကဲ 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 စးထီၣ်ဟီ စးထီၣ်ဟီ ထီၣ်လံ ထီၣ်လံ ထီၣ်လံ. မဲာ်ညါနီၤ တၢ်စ့မူ လီၢ်ဟိဖဲန့ၣ် ကိးဒံယဲၢ်ဘ့ၣ်အခီၣ်လိာ်ဒံးလီၤ. ကိးဒံယဲၢ်ဘ့ၣ်လီၤ. မၤကယၤယၤ မၤကယၤယၤ မၤကယၤ ကယၤ ကယၤ ယဲၢ်ဘ့ၣ်ကဘၣ်မၠးအိၣ်ဒီးနီၤ. ဟံၣ်ဖိဃီဖိနီၤ ကမျၢၢ်မိၢ်ပၢ်ကိးဂၤဒဲး ပာ်သူၣ်ပာ်သးတၢ်စူၤအါနီၤ. တၢ်ဘၣ်ယိၣ်ဘၣ်ဘှီမ့ၢ်အိၣ်ဒီး ဆဲးကျိးဆဲးဃီဒီး ပဘၣ်မူဘၣ်ဒါနီၤ. လၢလီၤရ့သ့ၣ်ကးဝါကး တၢ်ဘၣ်ယိၣ် တနံၤညါအံၤ ပနၢ်ဟူလၢကလံၤမုၢ်အိၣ်ဒံး နၣ်ရံၣ် 11 နၣ်ရံၣ် 11 ကျၢၤလံ. အီၣ်လံနီၤ အီၣ်လံ ဘီအီၣ်လံ. ကဲ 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 ကွၢ်လိာ်သး ကွၢ်လိာ်သး ဂ့ၤထီၣ် ဂ့ၤထီၣ်လံ. ဂီၤဒ့ယဲၢ်ဘ့ၣ်နီၤ ယဲၢ်ဘ့ၣ်အခီၣ်လိာ်ဒံးလီၤ ယဲၢ်ဘ့ၣ် ယဲၢ်ဘ့ၣ် ယဲၢ်ဘ့ၣ်အခီၣ်လိာ်ဒံးလီၤ. ဂီၤဒ့ယဲၢ်ဘ့ၣ်လီၤ ဂီၤဒ့ယဲၢ်ဘ့ၣ်ဧါ ခီနဘီ ခီနဘီ အသီတဖျၢၣ် ကဲ ယဲၢ်ဘ့ၣ်အသီတဖျၢၣ်လီၤ. ကဲ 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 တၢ်နၢၣ်ဘီထူထီၣ်လံနၤ တၢ်ဖဲအံၤလီၤပျံၤအီၤ ကကိမး ကိကဒီးဂၤလံနၤ နွံကိ 7 and 2 နွံကိလံ. ဖီၣ်ဂ့ၤ ကိသမါဖီၣ်တပျၢ် ကိသမါဖီၣ်ချၢလံတပျၢ်ကဲကဲ နွံကိ ကဲ နွံကိတဘၣ်လံဧါတနီၤ ထၢၣ်ဂၢၢ်ဂ့ၤလၢကိးပၤန့ၣ် နွံကိဒုးဘၣ်လံ. ဂီၤဒ့ယဲၢ်ဘ့ၣ် မၤန့ၢ်တၢ်နွံဖျၢၣ် ဂီၤဒ့ယဲၢ်အံၤခံဖျၢၣ် ဘၣ်နီတမံၤဘၣ် တၢ်ဆ့တဂ့ၤ တၢ်ကလၢပှဲၤလီၤ မၤကလၢအဂ့ၤကတၢၢ်န့ၣ် တၢ်ဟးဂီၤလီၢ်လိၤဘၣ်နီၤ. တၢ်မၤလၤကပီၤဝဲဒၣ် မုၢ်နံၤဒိၣ်လီၤ. ဘၣ်နီတမံၤဘၣ် ပကွၢ်ဂ့ၤမး တၢ်ထံဖုအံၤန့ၣ် ဝဲဝဲအ့ၣ်အ့ၣ်စ့စ့လီၤ ကဘၣ်လီၤ. ထူဂ့ၤဂ့ၤန့ၣ်ကွၢ်ဂ့ၤလီၤ ထူမတဂ့ၤန့ၣ်ကွၢ်တဂ့ၤဘၣ်. ကွၢ်ဂ့ၤဒိၣ်မးနီၤ ဂီၤဒ့ယဲၢ်အံၤအခီၣ်လိာ်လံလီၤ ဂီၤဒ့ယဲၢ်အံၤ ယဲၢ်အံၤ ဂီၤဒ့ယဲၢ်အံၤ ဆၢထၢၣ်ဝဲလံတဘၣ်ဘၣ် တပျၢ် တပျၢ် နီၤ ကဲ ယဲၢ်ဘ့ၣ်ကသီကမၤကဒီးလီၤနီၤ ယဲၢ်ဘ့ၣ် ယဲၢ်ဘ့ၣ် ယဲၢ်ဘ့ၣ်အခီၣ်လိာ်လီၤ နၣ်ရံၣ် 11 တၢ်ဘၣ်ယိၣ်အိၣ်ဒီးဒီးလံ ယဲၢ်ဘ့ၣ်ကကိးကဒီး ယဲၢ်ဘ့ၣ် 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 ကဲ ယဲၢ်ဘ့ၣ် ယဲၢ်ဘ့ၣ်အခီၣ်လိာ်လဲၤလဲၤလီၤအံၤ ကဲ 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 ယဲၢ်အံၤအခီၣ်လိာ်လံ ယဲၢ်အံၤ ယဲၢ်အံၤ မၤလီၤသီဖျၢၣ် ယဲၢ်အံၤ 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 အိၣ်လၢယဲၢ်ဘ့ၣ်အခီၣ်လိာ်ဒံးလီၤ. ယဲၢ်အံၤ ယဲၢ်အံၤ ဖီၣ်န့ၢ်ဂ့ၤ ဆၢထၢၣ် ကိးတဂ့ၤ တဘၣ်ဘၣ်. ကဲ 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 ထီၣ်လံ ယဲၢ်အံၤလီၤ ယဲၢ်အံၤ ယဲၢ်အံၤ ထူဒီးဖုကိ တက့ၢ်ဘၣ် ကိတမါဂ့ၤ ကိတမါအိၣ်ဝဲလီၤဘၣ်နီၤ, ကိတမါန့ၣ် အလီၤဘၣ် ကိတမါန့ၣ်သ့ၣ်ညါဝဲ ဘီလိဟဲဒ်လဲၣ်ဒ်လဲၣ်, ကဝီၤဒ့ခိၣ် ခဲမဟါန့ၣ် မၤန့ၢ်ကိတမါအဆၢက့ၤဒုးတကျီၢ် ကဲ, ဟးထီၣ်တၢ်ချၢလံနီၤ, ယဲၢ်အ့ကဘၣ်မ့ၢ်အီၤ ယဲၢ်ပံၤဧါ. Hello, hello. တဘျီန့ၣ် တၢ်ဆၢကတီၢ်န့ၣ် ဘူၣ်ထီၣ်ဘူၣ်လီၤလံနီၤ, တၢ်ဆၢကတီၢ်ဘူၣ်ထီၣ်ဘူၣ်လီၤလံဒီး ကဲ တစုလံမး. တၢ်ဘျုး, ပှၤလီၤဒုးလၢအဖျၢၣ်ဖီ နီၢ်ခံဒီး အဝဲသ့ၣ်ဒုးခံဒီးလဲၤလီၤမးလဲၣ်. ကဲ ပကလဲၤဝဲဒၣ်လၢဖျၢၣ်ထူလီၤ. ပှၤလၢအမၤန့ၢ်ဝဲဒၣ်အကိးဖါတံၢ်န့ၣ် မ့ၢ်ဝဲဒၣ် ယဲၢ်အ့န့ၣ်လီၤ. ကဲ ယဲၢ်အ့ ဟဲထီၣ်အံၤ, ဟဲထီၣ်အံၤကိးဖါ ဖျၢၣ်ထူလီၤ. ဖျၢၣ်ထူကိးဖါတံၢ်န့ၣ်မ့ၢ်ဝဲဒၣ်ယဲၢ်အ့, ဒီးဟ့ၣ်လီၤပှၤလိတဖျၢၣ်. ကဲ တဆံကဘၣ်နီၤ. ကဲ ပှၤလၢအမၤန့ၢ်ဝဲဒၣ်အကိးဖါတံၢ် ပှၤဒ့ယဲၢ်, ခံ, ကဲ ဟဲထီၣ်အံၤကိးဖါ, ကဲ ဟဲထီၣ် တနံၤညါအံၤ ယဲၢ်ပံၤဖျဲးညါလီၤ. ယဲၢ်ပံၤဖျဲးဟံးထီၣ်လၢာ်ကၠီပျီလီၤ. တဲဆူလၢ တဲဆူလၢ ကီၢ်လၢအ့, ဒ်န့ၣ် တၢ်ဘျုးလီၤ, ကီၢ်သူတအိၣ်ဒၣ်, တၢ်ဒုးဖးဒိၣ်လီၤ. အဝဲ ပှၤဒ့ယဲၢ်ပံၤ captain ဒီး ပှၤဒ့ယဲၢ်အ့ captain နီၤ, သုကဟဲလၢယအိၣ်ဘျါ သုကဟဲက့ၤဟံးဒါက့ၤတက့ၢ်, တက့ၢ်က့ၤတက့ၢ်ခံဖီၣ်ဒ့, တဂၤခံဖီၣ်ခံဖီၣ်နီၤ. ဖိန့ၣ်နီၤ, ဖိန့ၣ်ကဲသဲလံနီၤ, တၢ်ရဲၣ်တၢ်ကျဲၤဝံၤလံ, ဒ်သိးကဲသဲလံနီၤ, ကဲလီၤန့ၣ်တၢ်လၢကျဲန့ၣ် မ့ၢ်ထံၣ်လီၤကျါစဲးဒဲးဖိတၢ်ဖိလၢဒြီကလဲၤတ့ၢ်တၢ်ကလုၢ်လီၤနီၤ, ဖိတၢ်ဒုးဘၣ်သု ပဖါဒ့ပှၤအံၤလီၤလဲၣ်လံ, အိၣ်တ့ၢ်လၢအဝဲဝါ ပဖါဒ့ယၤဝဲလီၤနီၤ. Hello, အဝဲန့ၣ်ပှၤနီၣ်သိလ့ၣ်အဒိလဲၣ်, အိၣ်ဒံးဧါ, ဆီဘံဧါ, ဆီဘံဧါ, တၢ်တဆၢလီၤတကဲဖိလၢအီၤ, ဒီးပှၤလၢကက့ၤကီၢ်တၢ်ဖိတၢ်လံၤ လၢတဲကဝီၤနီၤ က ready လၢၤဘၣ်ကဝဲ decoration သ့ၣ်တဖၣ်ဒီး ဒ်လီၤဝဲအသိး ကွၢ်လီၤဆီလီၤခဲလၢာ်နီၤ, ဒီးတၢ် ပဒုၣ်ပဒါမၤန့ၢ်အီၤကဲကိးဒံနီၢ်ဂၤဒဲးနီၤ, ဟးတၢ်စူၤကျါတဂ့ၤ, ဖိဒံဖိသၣ်သ့ၣ်တဖၣ်န့ၣ် ကနၣ်နမိၢ်နပၢ်ကလုၢ်နီၤ. Hello, ပကမၤ ထွဲလီၤနီၤ, ပကပဲာ်ဝံၤပတၢ်ဖိတၢ်လံၤ ပပဲာ်ဝံၤပတၢ်, ဘၣ်လံ, ဘၣ်လံ.